လံာ်တၢမိၤၡ့အဆၢဒိၣ် 19. ဒီးမုၢ်ဟါလီၤန့ၣ် ကလူးခံဂၤဟဲဝဲဆူဝ့ၢ်စဒိၣ်လီၤ. ဒီးစီၤလိာ်ဆ့ၣ်နီၤလၢဝ့ၢ်စဒိၣ်အပဲတြီပူၤ, ဒီးစီၤလိာ်ထံၣ်ဘၣ်ဝဲ, ဒီးဂဲၤဆၢထၢၣ်ဒ်သိးအကသဂၢၢ်အီၤ, ဒီးတီၤလီၤကဒွံကလိာ်ဒီးအမဲာ်ဆူဟီၣ်ခိၣ်န့ၣ်, ဒီးစံးဝဲဒၣ်, ကွၢ်ကွၢ်, ယကစၢ်သ့ၣ်ဧၢ, ဟဲက့ၤနုာ်ဆူသုကုၢ်သုပှၤအဟံၣ်ပူၤ, ဒီးအိၣ်သီတနၤကျၢၤ, ဒီးသ့ကွံာ်သုခီၣ်တက့ၢ်, ဒီးသုကဂဲၤဆၢထၢၣ်ဂီၤဂီၤ, ဒီးလဲၤဒံးသုကျဲန့ၣ်လီၤ. ဒီးစံးဝဲဒၣ်, တမ့ၢ်ဘၣ်, မ့မ့ၢ်ပကအိၣ်လၢကျဲပူၤသီတနၤကျၢၤလီၤ. ဒီးကညးဝဲဆူၣ်မး, ဒီးအဝဲသ့ၣ်ဟဲက့ၤဆူအအိၣ်, ဒီးလဲၤနုာ်ဆူအဟံၣ်ပူၤလီၤ. ဒီးမၤတၢ်အီၣ်တၢ်အီလၢအဂီၢ်, ဒီးသးမံကိၣ်လၢအတအိၣ်ဘၣ်ဒီးကိၣ်မံၣ်, ဒီးအဝဲသ့ၣ်အီၣ်တၢ်လီၤ. ဘၣ်ဆၣ်ဒီးတချုးမံလီၤဒံးဘၣ်ဝဲဒီးပှၤဝ့ၢ်ဖိ, ပှၤစဒိၣ်ဖိ လၢပှၤအသးစၢ်ပၢၢ်လၢပှၤသးပှၢ်, ကယဲၢ်ပှၤလၢတခီလၢ်လၢ်န့ၣ် ဟဲအိၣ်ဝးတရံးဟံၣ်တဖျၢၣ်န့ၣ်လီၤ. ဒီးကိးထီၣ်စီၤလိာ်ဒီးစံးဘၣ်အီၤ, ပှၤလၢအဟဲဆူနအိၣ်မုၢ်ဟါအံၤ မ့ၢ်အိၣ်ဖဲလဲၣ်. ဟဲစိာ်အီၤဆူပဒိၣ်ဒ်သိးပကသ့ၣ်ညါအီၤတက့ၢ်. ဒီးစီၤလိာ်ဟးထီၣ်လၢကျဲစၢၤဆူအအိၣ်, ဒီးကၤတံာ်ဃာ်တၢၤလၢအလီၢ်ခံဒီးစံးဝဲဒၣ်, ယဒီပုၢ်ဝဲၢ်သ့ၣ်ဧၢ, မ်သုသုတမၤတၢ်အၢတၢ်သီထဲထဲအံၤတဂ့ၤ. ကွၢ်ကွၢ်, ယအိၣ်ဒီးယဖိမုၣ်ခံဂၤလၢအတသ့ၣ်ညါဘၣ်ပိာ်ခွါဘၣ်, ဒီးပျဲလၢယဟဲစိာ်အီၤဆူသုအိၣ်, ဒီးမၤအီၤဖဲဒၣ်အဂ့ၤလၢသုမဲာ်တက့ၢ်. မ့မ့ၢ်ပှၤကညီတဖၣ်အံၤ သုသုတမၤအီၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, မ့ၢ်အဟဲလံလၢယဟံၣ်ခိၣ်အကဒုပူၤလံ. ဒီးအဝဲသ့ၣ်စံး, သုးကွံာ်နသး, ဒီးစံးကဒီးဝဲ, အဝဲတဂၤအံၤ ဟဲအိၣ်တမှံၤ, ဒီးပာ်မၤအသးလၢပှၤစံၣ်ညီၣ်တၢ်လီၤ. ခဲကနံၣ်အံၤ ပကမၤနၤ နးန့ၢ်အဝဲသ့ၣ်တဖၣ်န့ၣ်တက့ၢ်လီၤ. ဒီးသနံၤမးပှၤတဂၤ, စီၤလိာ်တဂၤန့ၣ်, ဒီးဘူးဒီးအကမၤသ့ၣ်ဖးတြဲၤလီၤ. ဒီးပှၤကညီတဖၣ်န့ၣ် ယူၤထီၣ်အစု, ဒီးဒုးဟဲက့ၤစီၤလိာ်ဆူအအိၣ်လၢဟံၣ်ပူၤ, ဒီးကၤတံာ်ဃာ်တၢၤလီၤ. ဒီးမၤဘျီၣ်ပှၤလၢအအိၣ်လၢဟံၣ်ကျဲစၢၤထံးအမဲာ်လၢအစံးပၢလၢအဒိၣ်လီၤ. ဒီးအဝဲသ့ၣ်မၤဘှံးအသးလၢတၢ်ဃုကျဲစၢၤအဃိလီၤ. ဒီးပှၤကညီတဖၣ်န့ၣ်စံးဘၣ်စီၤလိာ်, ပှၤဘၣ်ဃးဒီးနၤအိၣ်ဒံးဖဲအံၤတဂၤဂၤဧါ, နမါ, ဒီးနဖိခွါသ့ၣ်, ဒီးနဖိမုၣ်သ့ၣ်, ဒီးကယဲၢ်နတၢ်အိၣ်လၢဝ့ၢ်ပူၤ တမံၤလၢ်လၢ်န့ၣ် ဒုးဟးထီၣ်ကွံာ်လၢတၢ်အလီၢ်အံၤတက့ၢ်. အဂ့ၢ်ဒ်အံၤ, ပကမၤဟးဂီၤတၢ်အလီၢ်အံၤလီၤ. အဂ့ၢ်ဒ်အံၤ, အတၢ်ကိးဒိၣ်ထီၣ်လၢယွၤအမဲာ်ညါ, ဒီးယွၤမၢပဟဲမၤဟးဂီၤအီၤလီၤ. ဒီးစီၤလိာ်ဟးထီၣ်ဝဲ, ဒီးကတိၤတၢ်ဒီးအမါလၢအန့ၢ်မါလၢအဖိမုၣ်သ့ၣ်တဖၣ်, ဒီးစံးဝဲဒၣ်, ဂဲၤထၢၣ်ဟးထီၣ်ကွံာ်လၢအလီၢ်အံၤတက့ၢ်. အဂ့ၢ်ဒ်အံၤ, ယွၤကမၤဟးဂီၤဝ့ၢ်တဖျၢၣ်အံၤလီၤ. ဘၣ်ဆၣ်ဒီးလၢအမါသ့ၣ်အမဲာ်ညါန့ၣ် မၤသးဒ်ပှၤကတိၤလိာ်ကွဲတၢ်အသိးန့ၣ်လီၤ. တုၤမုၢ်ဆ့ၣ်ထီၣ်ဒီး ကလူးတဖၣ်မၢစီၤလိာ်လဲၤတၢ်ချ့ချ့, ဒီးစံးဝဲဒၣ်, ဂဲၤထၢၣ်ဟံးန့ၢ်နမါဒီးနဖိမုၣ်ခံဂၤလၢအအိၣ်ဖဲအံၤတက့ၢ်. နကတုၤဘၣ်ဖုးလၢတၢ်ဟးဂီၤလၢဝ့ၢ်အံၤအတၢ်ဒဲးဘးအပူၤလီၤ. ဒီးဖဲအမၤယံာ်မၤနီၢ်အသးဖၢမုၢ်ဒီး, မ့ၢ်ယွၤသးအိၣ်အီၤဒီး, ပှၤတဖၣ်န့ၣ်ဟံးဃာ်အစု, ဒီးအမါအစု, ဒီးအဖိမုၣ်ခံဂၤအစု, ဒီးဆှၢထီၣ်အီၤ, ဒီးပာ်အီၤလၢဝ့ၢ်အခိတခီန့ၣ်လီၤ. ဒီးတၢ်မၤအသးတုၤအဒုးဟးထီၣ်အီၤဆူခိဝံၤဒီး, စံးဝဲဒၣ်, ဟးပူၤဖျဲးကွံာ်နသးသမူအဂီၢ်တက့ၢ်. ကွၢ်က့ၤလၢနချၢဃံတဂ့ၤ, အိၣ်လၢပျီအံၤနီတပူၤတဂ့ၤ. ဟးပူၤဖျဲးကွံာ်ဆူကစၢၢ်ကလိတက့ၢ်. နကတုၤဘၣ်ဖုးလၢတၢ်ဟးဂီၤလီၤ. ဒီးစီၤလိာ်စံးဝဲဒၣ်, ယကစၢ်ဧၢ, မ်အသုတမၤအသးဒ်န့ၣ်တဂ့ၤ. ကွၢ်ကွၢ်, နကုၢ်နပှၤဘၣ်ဘျုးဘၣ်ဖှိၣ်လၢနမဲာ်ညါ, ဒီးမ့ၢ်နဒုးမူဒံးယၤဒီး, နမၤဒိၣ်ထီၣ်နဘျုးနဖှိၣ်လၢနမၤယၤလီၤ. ဒီးယဟးပူၤဖျဲးကွံာ်ဆူကစၢၢ်န့ၣ်တသ့ဘၣ်. တၢ်အၢတၢ်နးတမံၤမံၤကဘၣ်ယၤဘၣ်ဖုး, ဒီးယကသံလီၤ. ကွၢ်ကွၢ်, ဝ့ၢ်တဖျၢၣ်အံၤအိၣ်ဘူးလၢပဃ့ၢ်ဆူအအိၣ်, ဒီးမ့ၢ်အစံးတဖျၢၣ်လီၤ. ပျဲယဟးပူၤဖျဲးကွံာ်လၢ်ဆူန့ၣ်တက့ၢ်. မ့ၢ်ဝ့ၢ်အစံးတဖျၢၣ်တမ့ၢ်ဘၣ်, ဒီးယသးကမူဒံးလီၤ. ဒီးအဝဲဒၣ်စံးဘၣ်အီၤ, ကွၢ်ကွၢ်, ယဝံထီၣ်လံတမဲာ်လၢတၢ်တမံၤအံၤအဂ့ၢ်စ့ၢ်ကီးလီၤ. ယတမၤဟးဂီၤဘၣ်ဝ့ၢ်တဖျၢၣ်လၢနကတိၤတၢ်လၢအဂ့ၢ်ဘၣ်လီၤ. ဟးပူၤဖျဲးကွံာ်ချ့ချ့ဆူန့ၣ်တက့ၢ်. အဂ့ၢ်ဒ်အံၤ, နတချုးလဲၤတုၤဒံးဘၣ်ဖဲန့ၣ်ဒီး, ယမၤတသံဘၣ်နီတမံၤဘၣ်. မၤသးဒ်န့ၣ်ဒီး ဝ့ၢ်ဘၣ်တၢ်ကိးအမံၤလၢ စိဧါလီၤ. မုၢ်ထီၣ်လၢဟီၣ်ခိၣ်ချၢ ဖဲစီၤလိာ်လဲၤနုာ်လၢ ဝ့ၢ်စိဧါအပူၤလီၤ. ဒီးယွၤမၢတၢ်ဟဲဆူကးဒီးမ့ၣ်အူလၢစဒိၣ်ဒီးကမိရၤအဖီခိၣ် လၢယွၤအိၣ်လၢမူခိၣ်လီၤ. ဒီးမၤဟးဂီၤကွံာ်ဝ့ၢ်တဖၣ်န့ၣ် ဒီးပျီဒီဘ့ၣ်ညါ ဒီးကယဲၢ်ပှၤဝ့ၢ်ဖိ ဒီးတၢ်မဲတၢ်မါလၢဟီၣ်ခိၣ်ချၢန့ၣ်လီၤ. မ့မ့ၢ်အမါတဂၤကွၢ်ကဒါက့ၤဆူအလီၢ်ခံ ဒီးကဲထီၣ်လၢအံသၣ်ထူၣ်လီၤ. ဒီးစီၤအၤဘြၤဟၣ်ဂဲၤဆၢထၢၣ်ဂီၤဂီၤ, ဒီးလဲၤဆူအလီၢ်လၢအအိၣ်ဆၢထၢၣ်လၢယွၤအမဲာ်ညါ, ဒီးကွၢ်လီၤဝဲဆူစဒိၣ်ဒီးကမိရၤအအိၣ်, ဒီးဆူပျီအဟီၣ်ခိၣ်ဒီဘ့ၣ်ညါအအိၣ်, ဒီးကွၢ်ထီၣ်ဝဲ, ဒီးကွၢ်ကွၢ်, ဟီၣ်ခိၣ်အမ့ၣ်အူခုၣ်ထီၣ်ဒ်ဖၣ်ကပူၤအမ့ၣ်အူခုၣ်အသိးန့ၣ်လီၤ. ဒီးတၢ်မၤသးတုၤယွၤမၤဟးဂီၤပျီအဝ့ၢ်တဖၣ်ဒီး ယွၤသ့ၣ်နီၣ်ထီၣ်စီၤအၤဘြၤဟၣ်, ဒီးတုၤအမၤဟးဂီၤဝ့ၢ်လၢစီၤလိာ်အိၣ်လၢအပူၤဒီး မၢစီၤလိာ်ဟးထီၣ်ကွံာ်လၢတၢ်ဟးဂီၤအပူၤလီၤ. ဒီးစီၤလိာ်ဟးထီၣ်လၢဝ့ၢ်စိဧါ, ဒီးအိၣ်ဝဲဆိးဝဲလၢကစၢၢ်ကလိ, ဒီးအဖိမုၣ်ခံဂၤအိၣ်ဒီးအီၤလီၤ. အဂ့ၢ်ဒ်အံၤ, အိၣ်ဝဲလၢဝ့ၢ်စိဧါန့ၣ်ပျံၤတၢ်လီၤ. ဒီးအိၣ်ဝဲဆိးဝဲလၢတၢ်အိၣ်ပူၤ, အဝဲဒၣ်ဒီးအဖိမုၣ်ခံဂၤအိၣ်ဒီးအီၤလီၤ. ဒီးအဝဲကိးတဂၤစံးဘၣ်အပုၢ်, ပပၢ်သးပှၢ်တ့ၢ်လံ, ဒီးပှၤလၢအကဟဲဆူပအိၣ် ဒ်ပှၤဟီၣ်ခိၣ်ဖိအလုၢ်အလၢ်အသိးန့ၣ် တအိၣ်ဘၣ်လၢဟီၣ်ခိၣ်ချၢနီတဂၤဘၣ်. ဟဲမၢ်, မၢသကိးပပၢ်အီစပံးထံ, ဒီးမံဃုာ်ဒီးအီၤ, ဒ်သိးပကဒုးမူထီၣ်တၢ်အချံလၢပပၢ်န့ၣ်တက့ၢ်. ဒီးလၢမုၢ်တနၤန့ၣ် ဒုးအီအပၢ်လၢစပံးထံ, ဒီးအဝဲကိးတဂၤလဲၤနုာ်မံဃုာ်ဒီးအပၢ်လီၤ. ဒီးမံလီၤမ့ၢ်ဂ့ၤ, ဂဲၤဆၢထၢၣ်မ့ၢ်ဂ့ၤ, တသ့ၣ်ညါဘၣ်ဝဲဘၣ်. ဒီးတၢ်မၤအသးလၢမုၢ်ဆ့ၣ်ထီၣ်တနံၤန့ၣ် အဝဲကိးစံးဘၣ်အပုၢ်, ကွၢ်ကွၢ်, မုၢ်ဟါတနံၤန့ၣ် ယမံဃုာ်ဒီးယပၢ်လီၤ. မၢသကိးအအီစပံးထံခဲမုၢ်နၤစ့ၢ်ကီး, ဒီးလဲၤနုာ်မံဃုာ်နဲဒီးအီၤ, ဒ်သိးပကဒုးမူထီၣ်တၢ်အချံလၢပပၢ်န့ၣ်တက့ၢ်. ဒီးဒုးအီအပၢ်လၢစပံးထံလၢမုၢ်တနၤန့ၣ်စ့ၢ်ကီး, ဒီးပုၢ်တဂၤဂဲၤဆၢထၢၣ်, ဒီးမံဃုာ်ဒီးအီၤ, ဒီးမံလီၤမ့ၢ်ဂ့ၤ, ဂဲၤဆၢထၢၣ်မ့ၢ်ဂ့ၤ, တသ့ၣ်ညါဘၣ်ဝဲဘၣ်. ဒီးစီၤလိာ်အဖိမုၣ်ခံဂၤန့ၣ် ဒၢထီၣ်ဝဲလၢအပၢ်လီၤ. ဒီးအဝဲကိးတဂၤဆံးစၢ်အဖိခွါ, ဒီးယုၢ်ဝဲအမံၤလၢစီၤမိၤအးလီၤ. အဝဲဒၣ်မ့ၢ်ပှၤမိၤအးအဖိအပၢ်တုၤမုၢ်မဆါတနံၤအံၤလီၤ. ဒီးအပုၢ်တဂၤဆံးစၢ်စ့ၢ်ကီးအဖိခွါ, ဒီးယုၢ်ဝဲအမံၤလၢစီၤဘံၣ်ဟၤမံၣ်လီၤ. အဝဲဒၣ်မ့ၢ်ပှၤအမိၢ်ဖိအပၢ်တုၤမုၢ်မဆါတနံၤအံၤလီၤ.